1မိၤၡ့ အဆၢဒိၣ် 5 အဆၢဖိ 1 တုၤလၢ 32။ 1, အအံၤမ့ၢ်စီၤအၤဒၣ်အစၢၤအသွဲၣ်. 2, မုၢ်တနံၤလၢယွၤတ့လီၤပှၤကညီန့ၣ်, တ့လီၤအီၤလၢယွၤအဂီၢ်လီၤ. ပိာ်မုၣ်ဒီးပိာ်ခွါန့ၣ် တ့လီၤအီၤ ဒီးဆိၣ်ဂ့ၤအီၤလီၤ. ဒီးမုၢ်တနံၤလၢအတ့လီၤဝဲန့ၣ်, ယုၢ်အမံၤလၢအၤဒၣ်လီၤ. 3, ဒီးစီၤအၤဒၣ်အိၣ်ဝဲအနံၣ် 130, ဒီးထီၣ်ဖိလီၤဂာ်လၢအကစၢ်ဒၣ်ဝဲ ဒ်အဂီၤဒၣ်ဝဲအသိးန့ၣ်, ဒီးယုၢ်ဝဲအမံၤလၢစီၤၡ့သးလီၤ. 4, ဒီးစီၤအၤဒၣ်အမုၢ်နံၤမုၢ်သီလၢအထီၣ်ဖိ စီၤၡ့သးအလီၢ်ခံန့ၣ် မ့ၢ်အနံၣ် 800 လီၤ. ဒီးထီၣ်ဖိအဖိမုၣ်ဒီးအဖိခွါလီၤ. 5, ဒီးစီၤအၤဒၣ်အမုၢ်နံၤခဲလၢာ်န့ၣ် မ့ၢ်အနံၣ် 930, ဒီးသံဝဲလီၤ. 6, ဒီးစီၤၡ့သးအိၣ်ဝဲအနံၣ် 105 နံၣ်, ဒီးထီၣ်ဖိစီၤအနိၣ်လီၤ. 7, ဒီးစီၤၡ့သးအိၣ်ဝဲလၢအထီၣ်ဖိစီၤအနိၣ်အလီၢ်ခံ 807 နံၣ်, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 8, ဒီးစီၤၡ့သးအမုၢ်နံၤခဲလၢာ်န့ၣ် မ့ၢ် 912 နံၣ်, ဒီးသံဝဲလီၤ. 9, ဒီးစီၤအနိၣ်အိၣ်ဝဲအနံၣ် 90, ဒီးထီၣ်ဖိစီၤက့နးလီၤ. 10, ဒီးစီၤအနိၣ်အိၣ်ဝဲလၢအထီၣ်ဖိစီၤက့နးအလီၢ်ခံန့ၣ် အနံၣ် 815 နံၣ်, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 11, ဒီးစီၤအနိၣ်အမုၢ်နံၤခဲလၢာ်မ့ၢ်အနံၣ် 905 နံၣ်, ဒီးသံဝဲလီၤ. 12, ဒီးစီၤက့နးအိၣ်ဝဲအနံၣ် 70, ဒီးထီၣ်ဖိစီၤမၤဟလၤလ့လးလီၤ. 13, ဒီးစီၤက့နးအိၣ်လၢအထီၣ်ဖိစီၤမၤဟလၤလ့လးအလီၢ်ခံ အနံၣ် 840, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 14, ဒီးစီၤက့နးအမုၢ်နံၤခဲလၢာ်မ့ၢ်အနံၣ် 910, ဒီးသံဝဲလီၤ. 15, ဒီးစီၤမၤဟလၤလ့လးအိၣ်ဝဲ 65 နံၣ်ဒီးထီၣ်ဖိစီၤယၤရ့းလီၤ. 16, ဒီးစီၤမၤဟလၤလ့လးအိၣ်ဝဲလၢအထီၣ်ဖိစီၤယၤရ့းအလီၢ်ခံ အနံၣ် 830, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 17, ဒီးစီၤမၤဟလၤလ့လးအမုၢ်နံၤခဲလၢာ်မ့ၢ်အနံၣ် 895 နံၣ်, ဒီးသံဝဲလီၤ. 18, ဒီးစီၤယၤရ့းအိၣ်ဝဲ 162 နံၣ်, ဒီးထီၣ်ဖိစီၤဃနိၣ်လီၤ. 19, ဒီးစီၤယၤရ့းအိၣ်ဝဲလၢအထီၣ်ဖိစီၤဃနိၣ်အလီၢ်ခံ အနံၣ် 800, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 20, ဒီးစီၤယၤရ့းအမုၢ်နံၤခဲလၢာ်မ့ၢ်အနံၣ် 962 နံၣ်, ဒီးသံဝဲလီၤ. 21, ဒီးစီၤဃနိၣ်အိၣ်ဝဲ 65 နံၣ်, ဒီးထီၣ်ဖိစီၤမသူၡလၤလီၤ. 22, ဒီးစီၤဃနိၣ်လဲၤတၢ်ဒီးယွၤလၢအထီၣ်ဖိစီၤမသူၡလၤအလီၢ်ခံအနံၣ် 300, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 23, ဒီးစီၤဃနိၣ်အမုၢ်နံၤခဲလၢာ်မ့ၢ်အနံၣ် 365 နံၣ်လီၤ. 24, ဒီးစီၤဃနိၣ်လဲၤတၢ်ဒီးယွၤလီၤ. ဒီးတအိၣ်ဘၣ်ဝဲဘၣ်ဝဲ, အဂ့ၢ်ဒ်အံၤ, ယွၤဟံးန့ၢ်အီၤလီၤ. 25, ဒီးစီၤမသူၡလၤအိၣ်ဝဲ 187 နံၣ်, ဒီးထီၣ်ဖိစီၤလ့မ့းလီၤ. 26, ဒီးစီၤမသူၡလၤအိၣ်ဝဲလၢအထီၣ်ဖိစီၤလ့မ့းအလီၢ်ခံ အနံၣ် 782 နံၣ်, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 27, ဒီးစီၤမသူၡၤလးအမုၢ်နံၤခဲလၢာ်န့ၣ် မ့ၢ်အနံၣ် 969 နံၣ်, ဒီးသံဝဲလီၤ. 28 ဒီးစီၤလ့မ့းအိၣ်ဝဲ 182 နံၣ်, ဒီးထီၣ်ဖိအဖိခွါတဂၤလီၤ. 29 ဒီးယုၢ်ဝဲအမံၤလၢစီၤနိအၤ, ဒီးစံးဝဲဒၣ်, အအံၤတဂၤကမၤမုာ်ထီၣ်က့ၤပှၤလၢပတၢ်မၤဒီး ပမၤတၢ်လၢပစုတုၤတၢ်ဝံၤပသးအဂ့ၢ် လၢဟီၣ်ခိၣ်လၢယွၤဆိၣ်အၢအီၤအဃိလီၤ. 30 ဒီးစီၤလ့မ့းအိၣ်ဝဲလၢအထီၣ်ဖိစီၤနိအၤအလီၢ်ခံ အနံၣ် 595 နံၣ်, ဒီးထီၣ်ဖိအဖိမုၣ်ဒီးအဖိခွါလီၤ. 31 ဒီးစီၤလ့မ့းအမုၢ်နံၤခဲလၢာ်မ့ၢ် 777 နံၣ်, ဒီးသံဝဲလီၤ. 32 ဒီးစီၤနိအၤအိၣ်ဝဲအနံၣ် 500, ဒီးထီၣ်ဖိစီၤၡ့း, ဒီးစီၤဃး, ဒီးစီၤယ့ဖ့သးလီၤ.